ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကဖးဒုးသ့ၣ်ညါသုတၢ်ကစီၣ်ဖိခံယုၢ်သၢယုၢ်ဖိမ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် internet တၢ်ဆဲးကျိးလၢအဂံၢ်ဆူၣ် လၢတၢ်ဆဲးကျိးဃာ်ဆူ ရွှေကုက္ကို ဒီး KK Park တၢ်လီၢ်တဖၣ် ကၠီၣ်တဲၣ်ပှၤဘၣ်မူဘၣ်ဒါ ဒီၣ်တဲာ်ကွံာ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် တနီသရံၣ်သ့ဒီးတၢ်ဒုးလၢ 7 နွံအတီၢ်ပူၤ ပယီၤသုးသံဝဲဒၣ်ဂၤ 20 ဘျဲၣ်န့ၣ်လီၤ. ဒီးတၢ်ကစီၣ်လၢအဂၤတယုၢ်န့ၣ်မ့ၢ်ဝဲဒၣ် နၢ်သးကွ့ကမျၢၢ်တဖၣ်ဃ့ၢ်တၢ်ဒုးန့ၢ်ဝဲဒၣ် 5 လါဃၣ်ဃၣ်လံ ဘၣ်ဆၣ်တုၤလၢခဲအံၤ က့ၤဆူအဟံၣ်တဘူၣ်ဒံးဘၣ်န့ၣ်လီၤ. ဒီးတၢ်ကစီၣ်လၢအလီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် ကီၢ်ပယီၤဂ့ၢ်ဝီ ထးကစံးနုာ်လီၤလၢတၢ်ပၢၢ်ဆၢတၢ်ပၢၢ်ဆၢကရၢတဖၣ် တတူၢ်လိာ်အီၤဘၣ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် internet တၢ်ဆဲးကျိးလၢအဂံၢ်ဆူၣ် လၢတၢ်ဆဲးကျိးဃာ်ဆူ ရွှေကုက္ကို ဒီး KK Park တၢ်လီၢ်တဖၣ် ကၠီၣ်တဲၣ်ပှၤဘၣ်မူဘၣ်ဒါ ဒီၣ်တဲာ်ကွံာ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢ အဝဲဒၣ် R2K Radio ကွဲးဝဲဒၣ်န့ၣ်မ့ၢ်ဝဲဒၣ် ကၠီၣ်တဲၣ်ပယီၤကီၢ်ဆၢ ကီၢ်ရ့ၣ်တၢ်လၢဝ့ၢ်မဲၢ်ဆီးတဆီ internet တၢ်ဆဲးကျိးလၢတၢ်ဆဲးကျိးဟ့ၣ်ခူသူၣ်ဆူ ရွှေကုက္ကို ဒီး KK Park တဖၣ် ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် ဒီၣ်တဲာ်ကွံာ်ဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ် ကီၢ်ရ့ၣ်တၢ် ကီၢ်ဆၣ်မဲၢ်ဆီး ဖဲမဲၢ်ရမၣ် ဒီး ဘၣ်မဲၣ်ကူထစိၤ တၢ်လီၢ်န့ၣ် internet တၢ်ဆဲးကျိးတဖၣ် တၢ်ဟ့ၣ်ခူသူၣ်ဆူ ရွှေကုက္ကို ဒီး KK Park တၢ်လီၢ်တဖၣ်အအိၣ်န့ၣ်လီၤ. တၢ်လီၢ်လၢတၢ်ဟ့ၣ် internet တၢ်ဆဲးကျိးတဖၣ်အပူၤ လၢကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢဒီတကျိၤ အါတက့ၢ်မ့ၢ်တၢ်လီၢ်လၢ တၢ်မၤဝဲ online တၢ်လိာ်ခိၣ်လိာ်ကွဲဒီး တၢ်လုၢ်အီၣ်လီအီၣ် ကျိၣ်စ့တၢ်ဖံးတၢ်မၤတဖၣ်န့ၣ်လီၤ. ကီၢ်ကၠီၣ်တဲၣ်အဒီကလုာ်တၢ်ဆဲးကျိး ဒီး telecom တၢ်ဆဲးကျိး Commission NBTC Director ပာ်နုာ်ပူၤဆၣ်စၢရထံ ဒီးပၢၤကီၢ် cyber တၢ်ဘံၣ်တၢ်ဘၢ ဘၣ်မူဘၣ်ဒါတဖၣ် ဟဲဆူကီၢ်ရ့ၣ်တၢ် ဝ့ၢ်မဲၢ်ဆီးဝံၤ အဝဲသ့ၣ်အ internet တၢ်ဆဲးကျိးတဖၣ် ဒီၣ်တဲာ်ကွံာ်ဝဲဒၣ်ဖျိဖျိဖျါဖျါန့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်လၢအဂၤတယုၢ်န့ၣ်မ့ၢ်ဝဲဒၣ် တနီသရံၣ်သ့ဒီး တၢ်ဒုးလၢ 7 နွံဘျဲၣ်အတီၢ်ပူၤ ပယီၤသုးသံဝဲဒၣ်ဂၤ 20 န့ၣ်လီၤ. တၢ်ကစီၣ်တခါတၢ်ကွဲးအီၤလၢ KIC တၢ်ကစီၣ်န့ၣ်လီၤ. လၢတနီသရံၣ်ကီၢ်ခီဒိၣ် တနီသရံၣ်ကီၢ်ဆၣ် သ့ဒီသဝီအပူၤ ဖဲတၢ်ဒုးကဲထီၣ်လၢတၢ်ပၢၢ်ဆၢသုးပာ်ဖှိၣ်ဒီးပယီၤသုးအဘၢၣ်စၢၤ လၢ 7 နွံဘျဲၣ်အတီၢ်ပူၤအံၤ သုးကီၣ်ကးတကပၤသံဝဲဒၣ် 20 ဘျဲၣ်အဂ့ၢ်န့ၣ် ဘျံးဒဝဲၢ် တၢ်ဒီသဒၢကမျၢၢ်သုးပာ်ဖှိၣ်သုးကျိၤတၢ ထုးထီၣ်ပာ်ဖျါဝဲဒၣ်ဖဲမဟါလါမ့ၤ 9 သီနံၤန့ၣ်လီၤ. စးထီၣ်ဖဲအပူၤကွံာ် လါအ့ဖြ့ၣ် 23 သီနံၤန့ၣ် တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်လၢ တၢ်ဒီသဒၢကမျၢၢ်ပာ်ဖှိၣ်ကရူၢ်ဒီး ပယီၤသုးအဘၢၣ်စၢၤဒီး ဖဲန့ၣ်ပယီၤသုးသံဘၣ်ဒိဘၣ်ထံးလၢ တၢ်ဒုးအပူၤအါအါဂီၢ်ဂီၢ် ဒ်အံၤလီၤအဂ့ၢ်န့ၣ် ဘျံးဒဝဲၢ်ကီၢ်ရ့ၣ် တၢ်ဒီသဒၢကမျၢၢ်သုးပာ်ဖှိၣ်သုးကျိၤတၢစံးဝဲဒၣ်န့ၣ်လီၤ. ဒ်န့ၣ်အသိးဖဲတၢ်ဒုးကဲထီၣ်အခါန့ၣ်စ့ၢ်ကီး သုးကီၣ်ကးအံၤ သူဝဲကျိဖးဒိၣ်တကးဒံးဘၣ် ကဘီယူၤစ့ၢ်ကီး ဟဲခးလီၤတၢ်အဃိ ဘျံးဒဝဲၢ်ကီၢ်ရ့ၣ် တၢ်ဒီသဒၢကမျၢၢ်သုးပာ်ဖှိၣ်သုးကျိၤတၢ အပှၤသံဝဲဒၣ်လွံၢ်ဂၤဒီး ဘၣ်ဒိဝဲဒၣ်နွံဂၤအဂ့ၢ် လံာ်တၢ်ပာ်ဖျါအပူၤပာ်ဖျါဝဲဒၣ်န့ၣ်လီၤ. ဖဲတၢ်ဒုးကဲထီၣ်အကတီၢ် သုးကီၣ်ကးအံၤ သူဝဲဒၣ် Mi-2 ကဘီယူၤဒီး ကဘီယူၤကဲး ဟးတ့ၢ်လီၤဝဲဒၣ်မ့ၣ်ပိၢ်အဘျီတဖၣ်အဘျီအဂ့ၢ်န့ၣ် လံာ်တၢ်ပာ်ဖျါအပူၤစံးဝဲဒၣ်န့ၣ်လီၤ. တကီၢ်ခါခဲအံၤလၢတနီသရံၣ်ကီၢ်ဆၣ်အပူၤ ဒုးယၤတၢ်ဖ့ၣ်ဆၢ ဆဲးကဲထီၣ်ဒံးဝဲလၢ ပယီၤသုးဒီးတၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤဒီး တၢ်ပၢၢ်ဆၢသုးပာ်ဖှိၣ်တကပၤစ့ၢ်ကီး က့ၤခီၣ်ဆၢခးကဒါဝဲပယီၤသုးလၢ ကျိဖးဒိၣ် ကျိဖိဒီး drone သ့ၣ်တဖၣ်အိၣ်ဝဲအဂ့ၢ် ဘျံးဒဝဲၢ်ကီၢ်ရ့ၣ် တၢ်ဒီသဒၢကမျၢၢ်သုးပာ်ဖှိၣ်သုးကျိၤစံးဝဲဒၣ်န့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် ကီၢ်ပယီၤဂ့ၢ်ဝီ ထးကစံးနုာ်လီၤလၢတၢ်ပၢၢ်ဆၢတၢ်ပၢၢ်ဆၢကရၢတဖၣ်အပူၤ တၢ်ပၢၢ်ဆၢကရၢတဖၣ် တတူၢ်လိာ်ဝဲဒၣ်ဘၣ်န့ၣ်လီၤ. ကီၢ်ကၠီၣ်တဲၣ် ကိၣ်တိၤခူကျၢၢ်လီၢ်လံၤ ထးကစံးလၢ ကနုာ်လီၤမၤဘၣ်လိာ်ဖိးဒ့ ဘၣ်ထွဲဒီးကီၢ်ပယီၤထံလီၢ်ကီၢ်ပူၤ တၢ်ဃံတၢ်စ့ၤ တၢ်ဂ့ၢ်အဖီခိၣ် တၢ်ပၢၢ်ဆၢဂံၢ်ဘါကရူၢ်တဖၣ် ဂ့ၢ်လိာ်ဝဲအဂ့ၢ် The Nation တၢ်ကစီၣ်ပာ်ဖျါဃာ်ဝဲဒၣ်န့ၣ်လီၤ. ကိၣ်တိၤခူကျၢၢ်လီၢ်လံၤ ထးကစံးအံၤ ဖဲအပူၤကွံာ် လါအ့ဖြ့ၣ် 13 သီနံၤန့ၣ် ထံၣ်လိာ်တၢၣ်ပီၣ်တဲသကိးတၢ်ဘၣ်ဃးဒီး ကီၢ်ပယီၤထံရူၢ်ကီၢ်သဲး တၢ်ဃံတၢ်စ့ၤဂ့ၢ်ဝီဒီး ဒီကလုာ်ဃူဖိးပဒိၣ် NUG တဖၣ်ပၣ်ဃုာ် ကလုာ်ဒူၣ်တၢ်ပၢၢ်ဆၢကရၢ EROs ခၢၣ်စးတဖၣ် ဖဲကီၢ်ကၠီၣ်တဲၣ် ဝ့ၢ်ကံၢ်မဲအဂ့ၢ်တၢ်ကစီၣ်စံးဝဲဒၣ်န့ၣ်လီၤ. လၢတၢ်တၢၣ်ပီၣ်တဲသကိးအပူၤ ထးကစံး ဒုးမၢလီၤသးလၢ ဘၣ်ထွဲသုးဟံးန့ၢ်ဆူၣ် ထံကီၢ်တၢ်စိတၢ်ကမီၤသုးကီၣ်ကးဒီး တၢ်ပၢၢ်ဆၢဂံၢ်ဘါကရူၢ်အဘၢၣ်စၢၤ တၢ်မၤဘၣ်လိာ်ဖိးဒ့မူဒါအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါထံၣ်လိာ်တၢၣ်ပီၣ်တဲသကိးတၢ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကရ့ၣ်နံၤဒီကလုာ်တၢ်လဲၤထီၣ်လဲၤထီပၣ်တံၣ် KNPP, ကဆ့ၣ်ဒီကလုာ်ကရၢ KNO ဝံၤ တကးဘၣ် ထံၣ်လိာ်တၢၣ်ပီၣ်တဲသကိးတၢ်ဒီး ယိၤဒိၣ်ကီၢ်စဲၣ် တၢ်က့ၤသူၣ်ထီၣ်စီၤလီၤကီၣ်ကး RCSS အခိၣ် သုးခိၣ်ဒိၣ်စိ ယိၤစ့ဒီးခၢၣ်စးတဖၣ် ကလုာ်ဒူၣ်တၢ်ပၢၢ်ဆၢကရၢ EROs အဂုၤအဂၤတဖၣ်ဝံၤ ဟ့ၣ်ခီဟ့ၣ်နီၤလိာ်သးတၢ်ထံၣ်တဖၣ်အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ထံၣ်လိာ်သးဒီး ကညီဒီကလုာ်စၢဖှိၣ်ကရၢ KNU, NUG, ထံဂုၤကီၢ်ဂၤကိတိာ် ဒီးစံးမၤအီၤတဖၣ်ဖဲ ဝ့ၢ်ဘီကီး ဂံၢ် EROs တနီၤ ဂံၢ်ခီၣ်ထံးတၢ်ကစီၣ်တဖၣ်အံၤ ဆၣ်ကဆှံဃ့ထီၣ်ဒ်ကနုာ်လီၤမၤဘၣ်လိာ်ဖိးဒ့ ကီၢ်ပယီၤတၢ်မုာ်တၢ်ခုၣ် တၢ်တၢၣ်ပီၣ်တၢၣ်သကိးအဂ့ၢ် တဲဝဲဒၣ်န့ၣ်လီၤ. ကီၢ်ပယီၤဂ့ၢ်ဝီတၢ်ကဘှါစဲအဂီၢ် မုၢ်ထီၣ်ကလံၤထံးထံကီၢ်တဖၣ်ကရၢ ASEAN အတၢ်အၢၣ်လီၤယဲၢ်ထံၣ်အံၤ တၢ်မၤဖျါအမိၢ်လံၤမိၢ်ပှၢ် တန့ၢ်ဘၣ်အဆၢကတီၢ် ဆၣ်ကဆှံတခီမၤဝဲဒ်အံၤဝံၤ လၢအဝဲတၢ်ဃ့ထီၣ်အဖီခိၣ် ERO ကရၢအါဖု သးဟးဂီၤဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ ဆၣ်ကဆှံဒီးကီၢ်ပယီၤတၢ်ပၢၢ်ဆၢဂံၢ်ဘါကရၢတဖၣ် အတၢ်ထံၣ်လိာ်အံၤ မ့ၢ်ဒၣ် အနီၢ်ကစၢ်တၢ်ဂ့ၢ်လီၤဒီး တဘၣ်ထွဲလိာ်အသးဒီး ကၠီၣ်တဲၣ်ပဒိၣ်ဘၣ်ထွဲ ကီၢ်ပယီၤသနူဘၣ်အဂ့ၢ် ကၠီၣ်တဲၣ်ထံဂုၤကီၢ်ဂၤကိတိာ် မၤရ့ၣ်စၣ်ကံယၣ်ပိၣ်စၣ် တဲလီၤဝဲဖဲလါမ့ၤ 7 သီအနံၤန့ၣ်လီၤ. ဒီးတၢ်ကစီၣ်လၢလီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် နၢ်သးကွံကမျၢၢ်တဖၣ်ဃ့ၢ် တၢ်ဒုးန့ၢ်ဝဲဒၣ် 5 လါဃၣ်ဃၣ်လံဘၣ်ဆၣ် တုၤခဲအံၤက့ၤလၢဟံၣ်တဘူၣ်ဒံးဘၣ်န့ၣ်လီၤ. လၢ KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ်သုးက့ 3 လၢဒူကီၢ်ဆၣ် နၢ်သးကွံအပူၤန့ၣ် ခီဖျိတၢ်ဒုးကဲထီၣ်လၢ ခံခီခံကပၤအဘၢၣ်စၢၤအဃိ စးထီၣ်ဖဲအပူၤကွံာ် 2023 လါဒံၣ်စ့ဘၢၣ်တုၤလီၤလၢခဲအံၤန့ၣ် ပှၤကမျၢၢ်လၢအဃ့ၢ်ထီၣ်တဖၣ်အံၤ ဟးဆံးအိၣ်န့ၢ် 5 လါဃၣ်ဃၣ်လံဘၣ်ဆၣ် တုၤလၢခဲအံၤအဝဲသ့ၣ် က့ၤလၢဟံၣ်အဃီတဘူၣ်ဒံးဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤ. စးထီၣ်ဖဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် ဒီးပယီၤသုးအဘၢၣ်စၢၤတၢ်ဒုးကဲထီၣ်ဝံၤအလီၢ်ခံန့ၣ် ပယီၤသုးအံၤခးလီၤဝဲဒၣ် ကျိဖးဒိၣ်လၢဝ့ၢ်ပူၤ အိၣ်ဝဲကိးမုၢ်နံၤဒဲးဒီး တကးဒံးဘၣ်အမဲာ်ညါ ပှၤကမျၢၢ်လၢအက့ၤလၢ နၢ်သးကွံဝ့ၢ်ပူၤတဖၣ်တနီၤန့ၣ် ပယီၤသုးဖီၣ်ဝဲအိၣ်အဃိ ပှၤကမျၢၢ်တဖၣ်အါတက့ၢ်န့ၣ် တုၤလၢခဲအံၤ အဝဲသ့ၣ်က့ၤလၢအဟံၣ်တဘူၣ်ဘၣ်န့ၣ်လီၤ. လီၢ်ကဝီၤကမျၢၢ်ပိာ်မုၣ်လၢအဃ့ၢ်တၢ်ဒုးတဂၤစံးဝဲလၢ ခဲအံၤပယီၤသုးလၢအိၣ်နၢ်သးကွံပူၤတဖၣ်န့ၣ် ခးဆူဝဲဒၣ်ကျိဖးဒိၣ်လၢဝ့ၢ်ချၢမ့ၢ်နီၤ. မ့မ့ၢ်လၢဝ့ၢ်ပူၤဒုးကျိဖးဒိၣ်လီၤတဲာ်တအိၣ်ဘၣ်. မ့ၢ်ခးလီၤတဲာ်ဝဲလၢဝ့ၢ်ပူၤနာ်က့ အိၣ်ဒၣ်အဝဲသ့ၣ်အပှၤလီၤ. မတၤတဂၤမးက့ၤလၢဟံၣ်တဘူၣ်ဘၣ်. ခဲအံၤမ့ၢ်တုၤလၢ လါမ့ၤ 26 သီန့ၣ် ပတက့ၤဘၣ်လၢဟံၣ်န့ၣ်ကပှဲၤ 5 လါလီၤ. တၢ်မၤဘူၣ်ကစၢ်ဒုးတဟဲနီတပူၤဘၣ်. ပန့ၢ်ဘၣ်ဟုသးအိၣ်မးတဘျီ ဟံၣ်ဖိဃီဖိလွံၢ်ဂၤအဂီၢ်န့ၣ် ဟ့ၣ်ဝဲဟုသးတထၢ အဂ့ၢ်န့ၣ်စံးဘၣ်ဒၣ် KIC တၢ်ကစီၣ်သန့န့ၣ်လီၤ. ဒ်န့ၣ်အသိးခီဖျိပှၤကမျၢၢ်သ့ၣ်တဖၣ်အံၤ ဘၣ်စံၣ်တၢ်ဒုးအဖီခိၣ် အဝဲသ့ၣ် တဖံးအီၣ်မၤအီၣ်သူၣ်အီၣ်ဖျးအီၣ်ဘၣ်တၢ်ဒီး လၢတၢ်န့ၣ်အဃိ စံးလီၢ်လၢအိၣ်နၢ်သးကွံဝ့ၢ်ဃၢၤ အအ့ကၢၢ်လၢအကထိ ဘၣ်ဆူဝဲဒၣ်ဒီး ဒ်န့ၣ်အသိးတနံၣ်အံၤ တၢ်ဆူးခါစ့ၢ်ကီး ဘၣ်ယိၣ်ဝဲလၢ တက့ၤမၤအီၣ်ဘၣ်ဘုဘၣ်အဂ့ၢ်န့ၣ် ပှၤမၤအီၣ်စံးဖိတနီၤစံးဝဲဒၣ်န့ၣ်လီၤ. နၢ်သးကွံကမျၢၢ်လၢအမၤအီၣ်စံးတဂၤ စံးဝဲလၢ ဖဲအံၤဒုးလၢ ပှၤဃ့ၢ်မှံဟးဖျိးအဂီၢ်န့ၣ် တၢ်လီၢ်လီၤလီၤဆီဆီတအိၣ်ဘၣ်. KNU နာ်က့ မၤဝဲကသ့ဒ်လဲၣ်. ထဲနၢ်သးကွံတခါအံၤလီၤန့ၣ် ပှၤဃ့ၢ်မှံဟးဖျိးအိၣ်တစှၤဘၣ်. စံးလီၢ်လၢအိၣ်လၢနၢ်သးကွံ ကပိာ်ကပၤတဖၣ်န့ၣ် ပှၤသူၣ်ဘုပှၤကူးဘုတညီဘၣ်အဃိ စံးလီၢ်ဆူအိၣ်အအ့ကၢၢ်လၢအကထိညါ ပဲနာ်က့က့ၤသူၣ်တသ့ဘၣ် အဂ့ၢ်စံးဝဲဒၣ်န့ၣ်လီၤ. ဒ် 2014 သုးကီၣ်ကး အဖးဖီမုၢ်စရီတၢ်မၤနီၣ်အသိးန့ၣ် နၢ်သးကွံဝ့ၢ်ပူၤဝ့ၢ်ချၢလၢ ပှၤနီၣ်ဂံၢ်အိၣ်ဝဲ 9000 ဃၣ်ဃၣ်အံၤန့ၣ် လဲၤစံၣ်အိၣ်ဝဲဒၣ်လၢဒူသဝီတၢ်လီၢ်လၢအဂၤဒီး တကးဒံးဘၣ်အမဲာ်ညါ လဲၤစံၣ်အိၣ်ဝဲလၢချၢၣ်လွံၢ်ထူၣ် ဖၠူဝ့ၢ်သ့ၣ်တဖၣ်အပူၤအဂ့ၢ် ဟီၣ်ကဝီၤဂံၢ်ခီၣ်ထံး ပှၤဟ့ၣ်တၢ်ကစီၣ်ဖိတဖၣ်စံးဝဲအသိး ပသ့ၣ်ညါဘၣ်အီၤန့ၣ်လီၤ. လၢတနံၤညါတၢ်ပူၤ တၢ်ကစီၣ်ဒုးကအိၣ်ဒၣ်ပှဲၤလီၤ. တၢ်ဘျုး.